သးခုဒီးစံးဘျုးစံးဖှိၣ်ဘၣ်ကစၢ်ယွၤဘျုးဖှိၣ်န့ၣ်မး. ယန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢတၢ်တလါညါအံၤန့ၣ် ပှၤအါဂၤသ့ၣ်ညါဝဲဒၣ်လီၤ. နမ့ၢ်ကွၢ်လၢ Facebook မ့ၢ်ဂ့ၤ, လၢ YouTube မ့ၢ်ဂ့ၤ, အဝဲဒၣ်တၢ်ကစီၣ်သ့ၣ်တဖၣ်ရၤလီၤသးအါမး. တၢ်ကစီၣ်ဘၣ်ဃးလၢတၢ်တလါညါအံၤန့ၣ် ဒ်အမ့ၢ်ခရံာ်ဖိဟံၣ်ဖိဃီဖိအလၢ်အသိး လၢယၤတဂၤယနီၢ်ကစၢ်ဒၣ်ဝဲ ယအဲၣ်ဒိးအုၣ်ယသးလၢယတၢ်စီဟံၣ်စီဃီ လၢကစၢ်ယွၤအတၢ်မၤဂ့ၤလၢယဖီခိၣ်အိၣ်ဒၣ်အါမး. အဃိသတးန့ၣ် ယအဲၣ်ဒိးအုၣ်ယသးလၢယဒီပုၢ်ဒီဝဲၢ်သူၣ်ဘီၣ်သးစၢ်သ့ၣ်တဖၣ်အမဲာ်ညါ ယဆၢမုၢ်လၢ်လၢယဒီပုၢ်ဒီဝဲၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် အတၢ်စီဟံၣ်စီဃီသ့ၣ်တဖၣ်န့ၣ် သုတကမၣ်တဂ့ၤအဂီၢ်, မ့မ့ၢ်တခီ ယနာ်လၢယတၢ်အုၣ်သးသ့ၣ်တဖၣ်န့ၣ် အဝဲသ့ၣ်မ့ၢ်ကနၣ်လီၤတံၢ်လီၤဆဲးန့ၣ် ကနၢ်ပၢၢ်ဝဲဒၣ်တၢ်ဆီဟံၣ်ဆီဃီသ့ၣ်တဖၣ်. တၢ်လၢတၢ်ဆီဟံၣ်ဆီဃီန့ၣ် ပှၤတဂၤလၢနဃုထၢသးသမူတံၤသကိးန့ၣ် တမ့ၢ်လၢ ဒ်သိးလၢ နလဲၤလၢစဲၣ်ပူၤ နလဲၤပှ့ၤန့ၢ်ဖီတဖီ နကွၢ်ဂ့ၤဖီတဖီန့ၣ် နလဲၤပှ့ၤဒီး နဟဲက့ၤတုၤလၢဟံၣ်ဒီးတကၠိၢ်လီၤ နကွၢ်ဂ့ၤ နကွၢ်တဂ့ၤလၢၤဘၣ်ဒီး နကွ့ၢ်လၢမ့ၣ်ပိၢ်မ့ၢ်ဂ့ၤ, နကွ့ၢ်လၢတၢ်အဂုၤအဂၤမ့ၢ်ဂ့ၤ နတလီၢ်ကီလၢၤဘၣ်. တမ့ၢ်ဒ်န့ၣ်ဘၣ် တၢ်ဆီဟံၣ်ဆီဃီန့ၣ်, တၢ်ဆီဟံၣ်ဆီဃီန့ၣ် တမ့ၢ်ဒ်န့ၣ်ဘၣ်. တမ့ၢ်လၢနလဲၤပှ့ၤဖီတဖီ, အခီၣ်ထံးခါဒီးနကွၢ်ဖီတဖီဂ့ၤညါ နဟဲက့ၤလၢဟံၣ်ဒီးနကွၢ်တဂ့ၤဘၣ်, နကွ့ၢ်ဝဲ, နကွ့ၢ်လၢမ့ၣ်ပိၢ်မ့ၢ်ဂ့ၤ လၢတၢ်တဃာ်ပူၤမ့ၢ်ဂ့ၤ, အဝဲန့ၣ် တမ့ၢ်ဒ်န့ၣ်ဘၣ်. တၢ်လၢတၢ်ဆီဟံၣ်ဆီဃီန့ၣ် ပှၤတဂၤလၢနဃုထၢလံန့ၣ် နကဘၣ်တီၢ်ဒီးတုၤလၢတၢ်သံတဖၣ်တစိၤလၢနသးညါ. အဃိသတးန့ၣ် နကဘၣ်ကွၢ်ဝဲဒၣ်တၢ်ပာ်သူၣ်ပာ်သးမ့ၢ်ဂ့ၤ, တၢ်အိၣ်မူသကဲးပဝးမ့ၢ်ဂ့ၤ လီၤတံၢ်လီၤဆဲးလီၤ ဒီပုၢ်ဝဲၢ်, သူၣ်ဘီၣ်သးစၢ်သ့ၣ်ဧၢ, နကဘၣ်ကွၢ်လီၤတံၢ်လီၤဆဲးလီၤ. နတၢ်ဃုထၢမ့ၢ်ကမၣ်န့ၣ် အဝဲန့ၣ် မုၢ်တနံၤန့ၣ် နဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်သူၣ်လီၤဘှံးသးလီၤဘှီအိၣ်ဒၣ်အါမးလၢဟံၣ်ဖိဃီပူၤန့ၣ်, ယလဲၤခီဖျိတ့ၢ်အဃိသတးန့ၣ် ယတဆၢမုၢ်လၢ်လၢသုကွၢ် သုဃုထၢ လၢဘၣ်ဃးလၢတၢ်ဆီဟံၣ်ဆီဃီန့ၣ် သုတကမၣ်တဂ့ၤအဂီၢ်န့ၣ် အခဲအံၤ ယအဲၣ်ဒိး အုၣ်သးလၢကစၢ်ယွၤတၢ်မၤဂ့ၤလီၤ ကစၢ်ယွၤစၢခီဖျိယၤသ့ၣ်တဖၣ် လၢတၢ်မ့ၢ်တၢ်တီနီၢ်နီၢ် မုၢ်မဆါတနံၤညါအံၤ ဟံၣ်ဖိဃီဖိတနီၤနီၤ ယထံၣ်ဘၣ်လီၤမုၢ်လီၤဖးအိၣ်ဒၣ်အါမး, ဒီမါဝၤလီၤမုၢ်လီၤဖးအဖိန့ၣ် ကဲထီၣ်ဝဲဒၣ်ဖိၣ်ဃဲ အိၣ်ဒၣ်စ့ၢ်ကီး ယထံၣ်ဘၣ်အါမး, ဒီးယထံၣ်ဒီးယသးတမုာ်ဘၣ်. တၢ်ဆီဟံၣ်ဆီဃီသ့ၣ်တဖၣ်န့ၣ် ဒ်လဲၣ်တကလုာ်လဲၣ်, ဒ်သိးလၢယတဲသုမုၢ်ကၢၤန့ၣ် ဖီတဖီ နလီၢ်ကီ နလဲၤပှ့ၤလၢစဲး, နဟးက့ၤလီၤန့ၣ် နတကွၢ်တဂ့ၤလၢၤဘၣ်, ဒီးနလဲၤကွ့ၢ်လၢမ့ၣ်ပိၢ်ပူၤ နတသးလီလၢၤဘၣ်. အဝဲန့ၣ် တၢ်ဆီဟံၣ်ဆီဃီဒ်န့ၣ်တဖၣ်န့ၣ် မ်သုတအိၣ်လၢပပူၤတဂ့ၤ. အဃိသတးန့ၣ် တၢ်လၢယလဲၤခီဖျိတ့ၢ်ဒီး ယအဲၣ်ဒိးအုၣ်သးဘၣ်ဃးလၢတၢ်ဆီဟံၣ်ဆီဃီသ့ၣ်တဖၣ်န့ၣ်, တၢ်တလါညါဒ်အမ့ၢ်ခရံာ်ဖိဟံၣ်ဖိဃီဖိအလၢ်အသိးန့ၣ် ယအဲၣ်ဒိးအုၣ်သးလၢ ဘၣ်ဃးလၢတၢ်ဆီဟံၣ်ဆီဃီလၢယဒီပုၢ်ဒီဝဲၢ်သူၣ်ဘီၣ်သးစၢ်သ့ၣ်တဖၣ် ကနၢ်ပၢၢ်လီၤတံၢ်လီၤဆဲးအဃိန့ၣ်လီၤ. တချုးလၢယတၢ်လဲၤလၢတၢ်ဆီဟံၣ်ဆီဃီ လၢယတၢ်အုၣ်သးတဖၣ် ယအဲၣ်ဒိးတဲ ဘၣ်ဃးလၢ တၢ်ကတိၤလၢအခိၣ်တီန့ၣ် ပိာ်မုၣ်လၢအပျံၤယွၤ, အဝဲန့ၣ် ပိာ်မုၣ်လၢအပျံၤယွၤ, နမ့ၢ်ဒိးန့ၢ်ဘၣ်မါလၢ အဲၣ်ယွၤပျံၤယွၤလဲၤတၢ်ဒီးကစၢ်ယွၤ, အဝဲန့ၣ်ဟံၣ်ဖိဃီဖိန့ၣ် ကမ့ၢ်တၢ်လၢအမုာ်လီၤ. ပိာ်မုၣ်လၢအပျံၤယွၤ တဲတကိး တချုးလၢပလဲၤလၢ တၢ်ဟ့ၣ်ဂံၢ်ဟ့ၣ်ဘါလၢပိာ်မုၣ်လၢအပျံၤယွၤန့ၣ် ပကဃ့ဘါထုကဖၣ်. ပၢ်သးဘိစီဆှံယွၤကစၢ်ဧၢ, ယစံးဘျုးနၤမးလီၤ. ခီဖျိနဟ့ၣ်ယၤမါလုၢ်ဒိၣ်ပှ့ၤဒိၣ် လၢအဲၣ်ယမိၢ်ယပၢ် အဲၣ်ယပုၢ်ယဝဲၢ် အဲၣ်ယပှၤဟံၣ်ဖိဃီဖိ, အဲၣ်ပှၤလၢအခိၣ်ဃၢၤကိးဒံကိးဂၤဒဲး နၢ်ပၢၢ်တၢ်လၢယဂီၢ်, ဒီးနၢ်ပၢၢ်တၢ်လၢယဖိအဂီၢ် ဒီးပၢၢ်တၢ်လၢယဟံၣ်ဖိဃီဖိခဲလၢာ်အဂီၢ်အဃိသတးန့ၣ်, ယစံးဘျုးစံးဖှိၣ်ဘၣ်နၤမးလီၤ. ခီဖျိနဟ့ၣ်ယၤမါလုၢ်ဒိၣ်ပှ့ၤဒိၣ်အဃိ ယစံးဘျုးစံးဖှိၣ်ဘၣ်နဘျုးနဖှိၣ်မးလီၤ. ယဆၢမုၢ်လၢ်လၢယဒီပုၢ်ဒီဝဲၢ်သူၣ်ဘီၣ်သးစၢ်သ့ၣ်တဖၣ်အတၢ်ဃုထၢန့ၣ် သုတကမၣ်တဂ့ၤအဂီၢ်, မ့မ့ၢ်တခီတၢ်ဃုထၢန့ၣ် ကဃုထၢဝဲ ကကွၢ်ပှၤလၢအသူၣ်အသး, ပှၤလၢအဲၣ်ဟံၣ်ဖိဃီဖိ, ပှၤလၢအဲၣ်မိၢ်ပၢ်, ပှၤလၢအဲၣ်ပုၢ်ဝဲၢ်သ့ၣ်တဖၣ်, ဒီပုၢ်ဒီဝဲၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်, မ်နကလူလီၤတၢ်အဲၣ်တၢ်ကွံလၢအဝဲသ့ၣ်တၢ်မိၢ်ပူၤ ဒ်သိးလၢကဃုထၢ တၢ်ဃုထၢ ဆီဟံၣ်ဆီဃီဒီးသုတကမၣ်တဂ့ၤအဂီၢ်န့ၣ် ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. မုၢ်မဆါတနံၤ ယထံၣ်ဟံၣ်ဖိဃီဖိသ့ၣ်တဖၣ်တၢ်လီၤမုၢ်လီၤဖးအိၣ်ဒၣ်အါမး, ယထံၣ်ဒီးယသူၣ်တမုာ်သးတမုာ်စ့ၢ်ကီးဘၣ်. ဟံၣ်ဖိဃီဖိ ဒီမါဝၤလီၤမုၢ်လီၤဖးဒီးဖိသ့ၣ်တဖၣ်ကဲထီၣ်ဝဲဒၣ် ဖိၣ်ဃဲဝဲဒၣ်စ့ၢ်ကီး ယသးတမုာ်ဘၣ်အဃိသတးန့ၣ် ယအဲၣ်ဒိးအုၣ်ယသးလၢတၢ်ဂ့ၢ်သ့ၣ်တဖၣ်အံၤ ပၢ်သးဘိယွၤဧၢ, တၢ်လၢယတၢ်အုၣ်သးသ့ၣ်တဖၣ်န့ၣ် အဝဲ ယဆၢမုၢ်လၢ်လၢဒီပုၢ်ဒီဝဲၢ်သ့ၣ်တဖၣ်ကကဲန့ၢ်ဝဲသ့ၣ်တၢ်သးတၢ်ဂံၢ်တၢ်ဘါကသ့အဂီၢ် ဆိၣ်ဂ့ၤဒီးမၤစၢၤဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. တၢ်ဆၢကတီၢ်သ့ၣ်တဖၣ်ပအးလီၤနစုပူၤလီၤ. ပတလၢတပှဲၤဘၣ် ပလၢပှဲၤထဲပကမၣ်ဘၣ်နၤအဃိဒီး နထံၣ်သ့ၣ်ညါလီၤ. ဆိၣ်ဂ့ၤပှၤဒိကနၣ်ပတၢ်ထုကဖၣ် ဒီးပျၢ်ဘၣ်ပတၢ်သရၣ်မုၣ်ခဲလၢာ်ခဲဆ့ ဃ့နၤလၢကစၢ်ယ့ၣ်ၡူးခရံာ်ပၢ်လၢမူခိၣ်ဧၢ, အၤမ့ၣ်, အၤမ့ၣ်. အဲၣ်ဒိးအုၣ်ယသးလၢ တၢ်စံးတၢ်ကတိၤလၢအခိၣ်တီလၢယကတဲန့ၣ် မ့ၢ်ဒၣ်ပိာ်မုၣ်လၢအပျံၤယွၤ. တချုးလၢယလဲၤလၢတၢ်အုၣ်သးတဂီၤန့ၣ် ယကလဲၤလၢ အဝဲဒၣ် တၢ်ဂ့ၢ်ဖိတစဲးဖိ ဘၣ်ဃးလၢ တချုးလၢယစီဟံၣ်စီဃီဒံးဘၣ်, တချုးလၢသူၣ်ဘီၣ်သးစၢ်သ့ၣ်တဖၣ် တချုးလၢစီဟံၣ်စီဃီဒံးဘၣ်န့ၣ် ယအဲၣ်ဒိးတဲဘၣ်ဃးလၢ တၢ်ဂ့ၢ်ဖိတစဲးဖိနီၤ. တချုးလၢပစီဆှံစီဃီဒံးဘၣ်န့ၣ် ပှၤတဂၤ ပှၤတဂၤလၢ နဃုထၢအီၤလၢနသးသမူတံၤသကိးန့ၣ် တၢ်လၢအရ့ဒိၣ်ကတၢၢ်လၢနတၢ်အိၣ်မူအပူၤန့ၣ် နကဘၣ်ကွၢ် နကဘၣ်ကွၢ်လၢသးဖိလၢအဲၣ်နၤ, သးဖိလၢအနၢ်ပၢၢ်နၤ, သးဖိလၢအဝံသးစူၤနၤ, သးဖိလၢကတီဒီးနၤတုၤလၢတၢ်သံထုးဖးတစုန့ၣ်လီၤ. အဝဲန့ၣ်တချုးလၢနစီဆှံစီဃီဒံးဘၣ်န့ၣ် နကဘၣ်ဃုထၢဒၣ်ပှၤလၢသးသမူတံၤသကိးန့ၣ် တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဒၣ် သးဖိလၢအဲၣ်နၤ, သးဖိလၢအနၢ်ပၢၢ်နၤ, သးဖိလၢအဝံသးစူၤနၤ, သးဖိလၢကတီဒီးနၤတုၤလၢတၢ်သံထုးဖးတစုန့ၣ်လီၤ. အဝဲန့ၣ် နကသူၣ်ထီၣ်ဟံၣ်ဖိဃီဖိတဖျၢၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ တၢ်တခါန့ၣ် တမ့ၢ်လၢနဘၣ်ကွၢ်ပှၤကညီလၢဒိၣ်ပိာ်မုၣ်ဂ့ၤ ဒိၣ်ပိာ်ခွါဂ့ၤ, လီၤခိရံယါခွါ လီၤခိရံယါမုၣ်, ဃဲၤဃဲၤဘဲဘဲဖိ ထီထီမီမီဖိ အိၣ်လၢ six pack ဖိ, တမ့ၢ်လၢနဘၣ်ကွၢ်ပှၤဒ်န့ၣ်တကလုာ်ဘၣ်. ကစၢ်ယွၤအဲၣ်ဒိးဝဲဒၣ်လၢနၤယၤ ပကဘၣ်ကွၢ်ပှၤလၢ ပှၤသးလၢ အသူၣ်ဂ့ၤသးဝါလၢအဲၣ်နၤ, အဲၣ်ဘၣ်နဟံၣ်ဖိဃီဖိ, အဲၣ်ဘၣ်နမိၢ်နပၢ်, အဲၣ်ဘၣ်နပုၢ်နဝဲၢ် အဲၣ်ပှၤလၢအခိၣ်ဃၢၤ, ဒ်သိးဒီးနတၢ်ဃုထၢသုတကမၣ်တဂ့ၤအဂီၢ်န့ၣ်, အဝဲန့ၣ်နကဘၣ်ဃုထၢပှၤလၢ အဲၣ်နဟံၣ်ဖိဃီဖိ, အဲၣ်ပှၤလၢနခိၣ်နဃၢၤ, အဲၣ်နမိၢ်နပၢ်, အဲၣ်နပုၢ်နဝဲၢ်, ကတီဒီးနၤတုၤလၢတၢ်သံတဖးတစုန့ၣ်လီၤ. အဝဲန့ၣ်နဘၣ်ဃုထၢပှၤဒ်န့ၣ်တကလုာ်, နမ့ၢ်ဃုထၢလၢဒိၣ်ပိာ်မုၣ်ဂ့ၤ ဒိၣ်ပိာ်ခွါဂ့ၤ, ဂ့ၤဘ့ၣ်ခိၣ်ကစၢ်ဘံၣ်လၢ်သ့ၣ်တဖၣ်န့ၣ်, အဝဲန့ၣ်လီၤသးအုးဒိၣ်မး, ဒ်သိးဒီး ပမိၢ်ပၢ်ဖံဖုဒိထါ ပမိၢ်ပၢ်ဖံဖုဒိထါအိၣ်ဒၣ်တဖျၢၣ် တဲဝဲဒၣ်လၢ နီၣ်လၢအဂ့ၤသးအၢ မ့ၢ်ဂ့ၤနာ်က့နဂ့ၤလၢ, နီၣ်လၢလၤအၢအသးဂ့ၤ လၤအၢနာ်က့ဂ့ၤထီၣ်က့ၤ. စီလၢအဂ့ၤအသးအၢ မ့ၢ်ဂ့ၤနာ်က့တဂ့ၤလၢ, စီလၢလၤအၢအသးဂ့ၤ လၤအၢနာ်က့ဂ့ၤထီၣ်က့ၤ. အဃိန့ၣ် ပမိၢ်ပၢ်ဖံဖုဒိထါဖျၢၣ်န့ၣ်ဂ့ၤဒိၣ်မး, နကွၢ်လၢပှၤဂ့ၤလီၤ ပှၤသးမ့ၢ်တဂ့ၤဘၣ်န့ၣ်, အဝဲန့ၣ်မုၢ်တနံၤန့ၣ် နသူၣ်ထီၣ်ဟံၣ်ဖိဃီဖိန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ဖုၣ်ထံဖုၣ်ထီ တၢ်လီၤမုၢ်လီၤဖးဝဲဒၣ်စ့ၢ်ကီးလီၤ. မ့မ့ၢ်တခီ ပကကွၢ်လၢ အဝဲဒၣ်ပှၤသးမ့ၢ်ဂ့ၤကဲလံ, လၤအၢဒၣ်ဝဲသးမ့ၢ်ဂ့ၤကဲလံ, အဝဲန့ၣ် အရ့ဒိၣ်လၢဟံၣ်ဖိဃီဖိတၢ်သူၣ်ထီၣ် ဒီးဟံၣ်ဖိဃီဖိတၢ်မုာ်တၢ်ခုၣ် တၢ်ဃူတၢ်ဖိးမ့ၢ်အိၣ်န့ၣ်ကဲလံ, အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဒ်ကစၢ်ယွၤကလုၢ်ကထါတဲဝဲအသိး ကစၢ်ယွၤန့ၣ် ကွၢ်ပှၤလၢပှၤသး, ကစၢ်ယွၤကလုၢ်ကထါတဲဝဲဒၣ်, ကစၢ်ယွၤန့ၣ်ကွၢ်ပှၤလၢပှၤသး, ပှၤတဂၤအိၣ်မူအိၣ်ထီၣ်အိၣ်လီၤဒ်လဲၣ်, အိၣ်မူလၢခိၣ်နမၤမနုၤလဲၣ်, ကစၢ်ယွၤန့ၣ်ကွၢ်လၢပှၤသး, မ့မ့ၢ်ပှၤကညီန့ၣ်ကွၢ်လၢပှၤမဲာ်, ပှၤလီၤအဲၣ်လီၤကွံ ပှၤနီၢ်ခိက့ၢ်ဂီၤဂ့ၤလီၤ. အဃိသတးန့ၣ် မ်ပသုတကွၢ်ဒ်န့ၣ်တဂ့ၤ, ကွၢ်ဒ်သိးကစၢ်ယွၤသိၣ်လိသီလိပှၤလၢပဘၣ်ကွၢ်လၢပှၤသး, ပဘၣ်ကွၢ်ပှၤလၢပှၤသး, ပှၤတဂၤန့ၣ်အိၣ်မူအိၣ်ထီၣ်အိၣ်လီၤဒ်လဲၣ်, အိၣ်မူလၢခိၣ်နမၤမနုၤလဲၣ်, ကစၢ်ယွၤ သိၣ်လိပှၤဒီး ပဘၣ်ကွၢ်ပှၤဒ်န့ၣ်တကလုာ်. မ့မ့ၢ်တခီ မ်ပသုတကွၢ်ပှၤလၢဒိၣ်ပိာ်မုၣ်ဂ့ၤ ဒိၣ်ပိာ်ခွါဂ့ၤ, လီၤခိရံယါမုၣ် လီၤခိရံယါခွါတဂ့ၤနီၤ. အဃိဒီးသုတၢ်ဃုထၢကကမၣ်ဘၣ်ဖုး ယဆၢမုၢ်လၢ် မ်ပကကွၢ်ပှၤလၢအသးဂ့ၤ, အနီၢ်ခိက့ၢ်ဂီၤဂ့ၤတမ့ၢ်ဘၣ်, အသးဂ့ၤ, ဒီးအဲၣ်ဝဲဒၣ်ပဟံၣ်ဖိဃီဖိ, ဒီးကတီဒီးပှၤတုၤလၢတၢ်သံတဖၣ်န့ၣ်န့ၣ်က့ၤနီၤ. အဝဲန့ၣ်ပကကွၢ်ပှၤလၢအဲၣ်အသူၣ်အသးဂ့ၤ, အသူၣ်ဂ့ၤသးဂ့ၤ အဲၣ်ဘၣ်ပဟံၣ်ဖိဃီဖိ, ဒီးကတီဒီးနၤယၤတုၤလၢတၢ်သံတဖၣ်န့ၣ်တက့ၢ်နီၤ. လၢတၢ်န့ၣ်အဃိ ပကထံၣ်ဘၣ်လံာ်စီဆှံတတီၤ ဖျါဖဲကတိၤဒိခိၣ် 31 အဆၢဖိ 30 န့ၣ် တၢ်အဃံအလၤန့ၣ်လီန့ၢ်တၢ်, ဒီးတၢ်အက့ၢ်အဂီၤဂ့ၤ မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤလီၤ. အဃိန့ၣ် တၢ်အဃံအလၤန့ၣ်လီန့ၢ်တၢ်နီၤ. နထံၣ်ပိာ်မုၣ်လၢအဃံလၤအ့ၣ်နကွၢ်ဂ့ၤလံ, နထံၣ်ပိာ်ခွါလၢအဃံလၤအ့ၣ်နကွၢ်ဂ့ၤလံ. အဝဲန့ၣ် မုၢ်တနံၤန့ၣ် တၢ်သ့ၣ်တဖၣ်န့ၣ် တၢ်ဃံတၢ်လၤသ့ၣ်တဖၣ်လီန့ၢ်နၤအါမး, တၢ်ဃံတၢ်လၤသ့ၣ်တဖၣ်န့ၣ် ဂ့ၤဘၣ်ခိၣ်ကစၢ်ဘံၣ်လၤနကွၢ်ဂ့ၤလီၤဒီး မုၢ်တနံၤန့ၣ် အဝဲလီန့ၢ်နၤလၢကဲထီၣ်ဝဲလၢဟံၣ်ဖိဃီဖိတၢ်လီၤမုၢ်လီၤဖး, အဝဲလီန့ၢ်နၤလၢ ကဲထီၣ်ဝဲလၢဟံၣ်ဖိဃီဖိ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်သူၣ်လီၤပှဲၤသးလီၤဘှါ, ဒီးအဝဲန့ၣ် မ်ပကပလီၢ်ပသးတၢ်သ့ၣ်တဖၣ်န့ၣ် မ့မ့ၢ်တခီန့ၣ် ပှၤတဂၤလၢနဃုထၢ ပိာ်ခွါမ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ တၢ်လၢနဃုထၢန့ၣ် နကဃုထၢလၢအဲၣ်ဘၣ်နဟံၣ်ဖိဃီဖိ, ဒီးမ့ၢ်ပှၤလၢအဲၣ်ယွၤပျံၤယွၤ လဲၤထီၣ်ဒီးကစၢ်ယွၤအဃိန့ၣ် နဘၣ်ဃုထၢပိာ်မုၣ်ဒ်န့ၣ်တကလုာ်, နဘၣ်ဃုထၢပိာ်ခွါဒ်န့ၣ်တကလုာ်. ဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်ဧၢ, မ့ၢ်ယတၢ်ဟ့ၣ်ဂံၢ်ဘါသု, ဒီးပကထံၣ်န့ၢ်ကဒီး လံာ်စီဆှံလၢအသီတတီၤဒီး မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်နီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. ပှၤလၢထံၣ်န့ၢ်အမါလၢအမၤတၢ်သ့ဒ်သိးလၢ အဲၣ်ဟံၣ်ဖိဃီဖိ, အဲၣ်မိၢ်ပၢ်အဲၣ်ပုၢ်ဝဲၢ်သ့ၣ်တဖၣ်န့ၣ် အဝဲန့ၣ် အလုၢ်အပှ့ၤဒိၣ်န့ၣ်န့ၣ် တၢ်မျၢ်မ့ၢ်ဂ့ၤ ထူမ့ၢ်ဂ့ၤ ကျိၣ်ဖိစ့မ့ၢ်ဂ့ၤ အလုၢ်အပှ့ၤဒိၣ်မး. အဃိသတးန့ၣ် နမ့ၢ်ထံၣ်န့ၢ်နမါဒ်န့ၣ်တကလုာ်န့ၣ် အလုၢ်အပှ့ၤဒိၣ်န့ၣ်န့ၣ် တၢ်မျၢ်ထူစီဒံး. အဃိသတးန့ၣ် ကထံၣ်န့ၢ်ဖဲကတိၤဒိခိၣ် 31 အဆၢဖိ 10 န့ၣ်, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဝဲန့ၣ် မတၤတဂၤထံၣ်န့ၢ်မါလၢအမၤတၢ်သ့လဲၣ်. တၢ်လၢမါလၢအမၤတၢ်သ့ခီပညီန့ၣ် မါလၢအိၣ်ဒီးသကဲးပဝး ဆီၣ်လီၤသးလၢဝၤဖီခိၣ် အဲၣ်ဖိ အဲၣ်ဖိအဲၣ်လံၤ အဲၣ်မိၢ်အဲၣ်ပၢ် အဲၣ်ပုၢ်အဲၣ်ဝဲၢ် အဲၣ်ဘူးတစံမျိုး အဲၣ်မံၤပှၢ်သ့ၣ်တဖၣ် အဝဲန့ၣ် နမ့ၢ်ထံၣ်ဒံးဘၣ်မါလၢအမၤတၢ်သ့ဒ်န့ၣ်တကလုာ်န့ၣ် အဝဲန့ၣ်အပှ့ၤဒိၣ်န့ၢ်န့ၣ် တၢ်မျၢ်ဘျဲဒံး, အပှ့ၤဒိၣ်န့ၢ်ဒီးကျိၣ်ဖိစ့ဖိဒံး, အပှ့ၤဒိၣ်န့ၢ်ဒီးတၢ်လၢဟီၣ်ခိၣ်လၢနလိၣ်ဘၣ်သ့ၣ်တဖၣ်ဒံး, နၤယၤတၢ်လၢအရ့ဒိၣ်ကတၢၢ်ဟံၣ်ဖိဃီဖိန့ၣ် အရ့ဒိၣ်ဒၣ်လၢ ဟံၣ်မုၢ် ဒ်သိးလၢကကဲလၢဟံၣ်မုၢ်ဃီပၢၤအဂီၢ်န့ၣ် အရ့ဒိၣ်ဒၣ်လၢ ဟံၣ်ဃီတၢ်အဲၣ်တၢ်ကွံမ့ၢ်အိၣ်န့ၣ် တၢ်ခဲလၢာ်န့ၣ် အကမုာ်ဒၣ်လၢလီၤ. တမ့ၢ်လၢအရ့ဒိၣ်လၢတၢ်မျၢ်ဘျဲကျိၣ်ဖိစ့ဖိတၢ်ထူးတၢ်တီၤ ဟံၣ်ဖိဃီဖိနကသူၣ်ထီၣ်အဂီၢ် အရ့ဒိၣ်လၢတၢ်မျၢ်ဘျဲတၢ်ထူးတၢ်တီၤတမ့ၢ်ဘၣ်. သနာ်က့တၢ်သ့ၣ်တဖၣ်န့ၣ်ရ့ဒိၣ် သနာ်က့ တၢ်ခဲလၢာ်ခဲဆ့န့ၣ် အရ့ဒိၣ်ကတၢၢ်န့ၣ် မ့ၢ်ဒၣ် ဟံၣ်ဖိဃီဖိတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ဆီၣ်လီၤသးတၢ်ကီၤသူၣ်ကီၤသးသ့ၣ်တဖၣ်န့ၣ် လၢဟံၣ်တဖျၢၣ်အပူၤန့ၣ် အဝဲန့ၣ် တၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ် ကကဲထီၣ်ဒၣ်ဟံၣ်မုၢ်ဃီပၢၤန့ၣ်လီၤ. အဝဲန့ၣ် ဟံၣ်တဖျၢၣ်ပူၤန့ၣ် တၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်အဲၣ်တၢ်ကွံလီၤ. မ့ၢ်တၢ်လၢအရ့ဒိၣ်လီၤ. အဃိသတး အတရ့ဒိၣ်လၢကျိၣ်ဖိစ့ဖိတၢ်မျၢ်ဘျဲဘၣ်, အရ့ဒိၣ်ဒၣ်လၢတၢ်အဲၣ်တၢ်ကွံန့ၣ်လီၤ. လၢတၢ်န့ၣ်အဃိ ယအဲၣ်ဒိးအုၣ်သးတစဲးနီၤ. ယအဲၣ်ဒိးအုၣ်သးတစဲးန့ၣ် လၢယတၢ်အိၣ်မူလၢအပူၤကွံာ်လၢယလဲၤခီဖျိလၢယညါဘီၣ်ဒံးဆၢကတီၢ် ယကဲဒံးပှၤသးစၢ်ဆၢကတီၢ်န့ၣ် ယရ့ဘၣ်ဒီးယသကိးခွါမ့ၢ်ဂ့ၤ ယသကိးမုၣ်ဂ့ၤ ဒီဒူၣ်ညါ, ဒီးယရ့ဘၣ်ဒီးယသကိးခွါသ့ၣ်တဖၣ် ယသကိးသ့ၣ်တဖၣ်န့ၣ် အဝဲထီၣ်ပှၢ်ဆိလၢယမဲာ်ညါ, အဝဲထီၣ်ပှၢ်ဆိလၢယမဲာ်ညါ တချုးလၢအဝဲထီၣ်ပှၢ်ဒံးဘၣ် ထီၣ်ပှၢ်ဒံးဘၣ်ခါန့ၣ် အဝဲ ပာ်တ့ၢ်ထီၣ်လၢမါ ပာ်တ့ၢ်ထီၣ်လၢဖိသၣ်မုၣ်ဆၢကတီၢ်ဒီးတဲလိာ်သး အဲၣ်ဒိးအံၤ သးခိၣ်မ့ၢ်သးလီၤစဲၤ သးခိၣ်မ့ၢ်သးလီၤစဲၤ တဲလိာ်သးလၢသးခိၣ်မ့ၢ်သးလီၤစဲၤ အဲၣ်ဒိးသးညါ, ဒီးယနၢ်ဟူဒီးယပျဲဘၣ်အံၤ တၢ်အဲၣ်သ့ၣ်တဖၣ်အံၤမုာ်ဒိၣ်မးလဲၣ်. ဘၣ်ယသူၣ်ယသးဂ့ၤမး အဝဲသ့ၣ်တၢ်အဲၣ်သ့ၣ်တဖၣ်န့ၣ်, ဘၣ်ဆၣ်မုၢ်တနံၤလၢအဝဲအဲၣ်လိာ်သးဒီး အထီၣ်ဖိတဂၤခံဂၤဒီး တၢ်အဲၣ်သ့ၣ်တဖၣ်န့ၣ်မၤသးဒ်လီၤ. ယလဲၤ ဖဲယလဲၤဟးလၢအအိၣ်ဆၢကတီၢ်လၢ အဝဲ အဲၣ်လိာ်သးဆၢကတီၢ်ဖဲ အဖိတအိၣ်ဒံးဘၣ်ဆၢကတီၢ်န့ၣ် အဝဲသ့ၣ်အဲၣ်လိာ်သးန့ၣ် အဲၣ်ဒိးသးခိၣ်မ့ၢ်သးလီၤစဲၤ ဒုးအီၣ်လိာ်သးတၢ်အီၣ်လၢကီၢ်ပူၤမ့ၢ်ဂ့ၤ လၢထးခိၣ်မ့ၢ်ဂ့ၤ တဂၤတမီတဂၤတမီဝံၤမး ဖဲအဲၣ်လိာ်သးသီသီဒုး ဘၣ်ဆၣ်ယလဲၤဟးလၢအအိၣ်လၢခံလီၤ ထီၣ်ဖိတဂၤခံဂၤလီၤ ယလဲၤဟးလၢအအိၣ်ဒ် မၤသးဒ်လီၤ. ယလဲၤဟးလၢအဝဲသ့ၣ်အိၣ်ဒ်ကပၢၤနီၣ်ဒိလီၤတဲာ် ထံခွးလီၤတဲာ် မနုၤလီၤတဲာ်ကယၤ ယထံၣ်ဒံးဖုးဒီး အိၣ်ဟိ တၢ်တခါကလီၤ ခိၣ်တိခါဒီးသးခိၣ်မ့ၢ်သးလီၤစဲၤ အဲၣ်ဒိးသးခိၣ်မ့ၢ်သးလီၤစဲၤဒီး တခါန့ၣ်ကလီၤ ကပၢၤနီၣ်ဒိလီၤတဲာ်ကယၤ ယထံၣ်ဒီးယသးတမုာ်မး ယထံၣ်ဒီး ယလဲၤတြီဝဲသ့ၣ် ယတဲမၤယဒ်န့ၣ်တဂ့ၤ ခွါဖိဧၢ မၤယဒ်န့ၣ်တဂ့ၤ ယတဲလီၤ. လၢခံဒီးအဝဲသ့ၣ်ဒီမါဝၤခံဂၤန့ၣ် ယတဲဒီမါဝၤန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံနီၤ ဒီးအဝဲသ့ၣ် ဒီးသူၣ်ဒိၣ်သးဟ့လိာ်သးယဲ ဒီးအဝဲသ့ၣ် ယထံၣ်ဘၣ်ထီဘိထီဘိ အဝဲသ့ၣ်တၢ်အိၣ်မူန့ၣ် အဝဲအါစုအါဘျီန့ၣ် အဝဲသ့ၣ်အတၢ်ဟဲကဲထီၣ်သးကဲန့ၣ်မးလီၤ. ဒီးယထံၣ်ဘၣ်ဒီးယဆိကမိၣ် အိၣ်ဒံးလၢယၤဒၣ် ယမ့ၢ်ဒၣ်ပှၤဖိသၣ်ခွါလီၤ. ယမ့ၢ်ဒၣ်ပှၤဖိသၣ်ခွါလီၤ အိၣ်ဒံးလၢယၤဒၣ် တၢ်သ့ၣ်တဖၣ်န့ၣ် ယဘၣ်လဲၤခီဖျိအါဒံး ဒီးယထံၣ်ဘၣ်အဃိသတး ယတဆၢမုၢ်လၢ်လၢယဟံၣ်ဖိဃီဖိကဲထီၣ်ဒ်သိးလၢယသကိးန့ၣ်ဘၣ်. အဃိသတးန့ၣ် ယတဆၢမုၢ်လၢ်ဒ်န့ၣ်ဘၣ်. ဒီးယထံၣ်ဒီးလၢအဂၤတဂၤဒီး ယသကိးမုၣ်တဂၤန့ၣ် ဒီး အဝဲ အမံၤပှၢ် အမံၤပှၢ်ဒီးတကဲလီၤသးဘၣ်. ဒ်ဒီးမံၤပှၢ်တကဲလီၤသးဘၣ်, မးဒီး မံၤပှၢ်တကဲလီၤသးဘၣ်, အိၣ်ဒၣ်အါမးယထံၣ်, ဒီးယထံၣ်ဘၣ်ဒီး ဒီးကၢ်လီၤ, တကဲလီၤသး, တကဲလီၤသးဘၣ်, အံးလိာ်သးဆိးက့လိာ်သး ဒ်ဒီးမံၤပှၢ် တၢ်ဖုထံဖုထီ, တၢ်ဘၣ်ဂ့ၤဂုာ်, ဒီး ဒီပုၢ်ဒီဝဲၢ်သ့ၣ်တဖၣ်တကဲလီၤသး အိၣ်ဒၣ်အါမး ဒ်လဲၣ်မံၤပှၢ်, မံၤပှၢ်လၢဒဲး, အံးလိာ်သးတကဲလီၤသးဘၣ်, အိၣ်ဒၣ်အါမး ယထံၣ်ဘၣ်လၢဟီၣ်ခိၣ်အံၤ, အဃိသတးယထံၣ်ဘၣ်အဃိသတးန့ၣ် တၢ်သ့ၣ်တဖၣ်န့ၣ်စ့ၢ်ကီး ယပလၢအံၤ ယမ့ၢ်န့ၢ်အဖုယမါ လၢမ့ၢ်တကဲဒီးယမိၢ်ယပၢ်ဘၣ်, မ့ၢ်တကဲဒီးယပုၢ်ယဝဲၢ်ဘၣ်, အဝဲန့ၣ် ယဟံၣ်ဖိဃီဖိန့ၣ် တမ့ၢ်ဟံၣ်မုၢ်ဃီပၢၤဘၣ်, ကဲထီၣ်ဝဲဒၣ်တၢ်ကီတၢ်ခဲ, ကဲထီၣ်ဝဲဒၣ်တၢ်ကိၢ်တၢ်ဂီၤ, ကဲထီၣ်ဝဲဒၣ်တၢ်သူၣ်လီၤဘှံးသးလီၤဘှါ, ကဲထီၣ်ဝဲဒၣ် ယတၢ်ဝံတၢ်ယိးဖးဒိၣ်ကံတခါညါ အိ ယပလၢဘၣ်ဝဲဒၣ် ယသကိးတဂၤလၢအဆီဟံၣ်ဆီဃီ, ဒီးယပလၢဘၣ်ဝဲဒၣ်ယသကိးမုၣ်တဂၤလၢ အဆီဟံၣ်ဆီဃီဒီး အမံၤပှၢ်လၢအတကဲလီၤသးဘၣ်, အဒဲးလၢတကဲ, အဒဲးဒီးအမံၤပှၢ်တကဲလီၤသးဘၣ်, ဒီးအမါဒီးအမံၤပှၢ်တကဲလီၤသးဘၣ်. ယထံၣ်ဘၣ်တၢ်သ့ၣ်တဖၣ်ဒီး ယပလၢဘၣ်ဒီး အဝဲန့ၣ် ယချံးလီၤယခီၣ်, ယချံးလီၤခီၣ်လၢယကစၢ်ယွၤမဲာ်ညါ ကစၢ်ယွၤ ယထံၣ်ဘၣ်တၢ်သ့ၣ်တဖၣ်အံၤအိၣ်လၢယမဲာ်ချံပူၤ, ယတဆၢမုၢ်လၢ်လၢယမ့ၢ်ဆီဟံၣ်ဆီဃီန့ၣ် တၢ်သ့ၣ်တဖၣ်န့ၣ် သုတကဲထီၣ်သးဒီးယၤတဂ့ၤ. ယတဲကစၢ်ယွၤ, မ့မ့ၢ်တခီန့ၣ် ယကဒိးန့ၢ်ဘၣ်မါလၢအဲၣ်ယမိၢ်ယပၢ် အဲၣ်ယပုၢ်ယဝဲၢ် အဲၣ်ပှၤလၢအခိၣ်ဃၢၤ အိၣ်ဒီးလုၢ်လၢ်သကဲးပဝးလၢဃံလၤ, မ့မ့ၢ်တခီ ဒဲးတဆဲးဒဲး မၤတဆဲးမၤဒီး ယတဘၣ်ယသးဒံးဘၣ်. ယတအဲၣ်ဒိးလၢဟံၣ်ဖိဃီဖိ တၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ဝံတၢ်ယိးလၢယကဘၣ်ဝံန့ၣ် ယတအဲၣ်ဒိးဘၣ် ယတဲကစၢ်ယွၤ. ယအဲၣ်ဒိးဝဲဒၣ်လၢ ယဟံၣ်ဖိဃီဖိကအိၣ်ဒီးဟံၣ်ဖိဃီပၢၤ, ဟံၣ်ဖိဃီဖိတၢ်အဲၣ်တၢ်ကွံ, ဟံၣ်ဖိဃီဖိ တၢ်ဃူတၢ်ဖိးကအိၣ်န့ၣ် ယအဲၣ်ဒိးဒ်န့ၣ်လီၤ ယတဲကစၢ်ယွၤ. ဒီးယဃ့ဘါထုကဖၣ်လၢကစၢ်ယွၤလၢယကဒိးန့ၢ်ဘၣ်ပိာ်မုၣ်ဖိလၢကြၢးဒီးယၤန့ၣ်, ဒီးကစၢ်ယွၤအတၢ်ရဲၣ်တၢ်ကျဲၤလၢယဂီၢ်ဒီးဃုထၢန့ၢ်ယၤလၢယမါသးဘိတဂၤလၢအဲၣ်ဘၣ်ဝဲဒၣ် အဲၣ်လိာ်သးဒီးယၤဒီး အဝဲအဲၣ်လိာ်သးဒီးယၤအခါန့ၣ် တမ့ၢ်လၢပပာ်တၢ်အဲၣ်နီၢ်နီၢ်တမ့ၢ်ဘၣ်, ဘၣ်ဆၣ်သနာ်က့ လၢတဖျါမဲာ်ဖိဒီးကစၢ်ယွၤအတၢ်ဃုထၢန့ၢ်ယၤဒီး ယဒိးန့ၢ်ဘၣ်အီၤ. အဝဲန့ၣ်မ့ၢ်ဒၣ်ကစၢ်ယွၤတၢ်ရဲၣ်တၢ်ကျဲၤလီၤ. တမ့ၢ်လၢယကစၢ်ဃုထၢန့ၢ်မ့ၢ်ဘၣ်, ကစၢ်ယွၤဃုထၢန့ၢ်ယၤ, လၢယဃ့ဘါထုကဖၣ်လၢကစၢ်ယွၤအဃိသတးန့ၣ် ကစၢ်ယွၤဃုထၢန့ၢ်ယၤ, ဒီးအဝဲကစၢ်ယွၤဃုထၢန့ၢ်ယၤဒီး အခဲအံၤန့ၣ် အဝဲအဲၣ်ဒၣ်ယမိၢ်ယပၢ် ပာ်ကဲဝဲဒ်အမိၢ်အပၢ်, အဲၣ်ယပုၢ်ယဝဲၢ်ဒ်အမိၢ်အပုၢ်အဝဲၢ်အသိး, ဒီးယမိၢ်ယပၢ်စ့ၢ်ကီးအဲၣ်ဒ်ဖိမုၣ်အသိး, ဒီးယပၢ်စ့ၢ်ကီးအဲၣ်ဒ်ဖိမုၣ်အသိးလီၤ. အဃိသတးန့ၣ် ယသးခုဒိၣ်မးလၢကစၢ်ယွၤအမၤလၢပှဲၤန့ၢ်ဝဲဒၣ်ယတၢ်ထုကဖၣ်, လၢတၢ်န့ၣ်အဃိသတးန့ၣ် ယတဆၢမုၢ်လၢ်လၢယဒီပုၢ်ဒီဝဲၢ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲဒၣ် တၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်, တၢ်နးတၢ်ဖှီၣ်ဒီးတၢ်ဝံတၢ်ယိးလၢဘၣ်ဝံဝဲလၢ ကဆီဟံၣ်ဆီဃီခါဆူညါန့ၣ် ယတဆၢမုၢ်လၢ်လၢအဝဲအိၣ်လၢအဝဲသ့ၣ်အပူၤဘၣ်. မ့မ့ၢ်တခီ ယဆၢမုၢ်လၢ်လၢတချုးလၢပှၤသုဟံး ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤတဂၤဂၤန့ၣ် မ်ပကဃ့ဆိလၢကစၢ်ယွၤလၢကစၢ်ယွၤ ကသုးကျဲၤန့ၢ်တၢ်လၢသုဂီၢ်, ဒ်သိးဒီးဟံၣ်ဖိဃီဖိ တၢ်လီၤမုၢ်လီၤဖး တၢ်ကီတၢ်ခဲ ခါဆူညါသုတအိၣ်တဂ့ၤအဂီၢ်န့ၣ်, အဝဲန့ၣ် ယဆၢမုၢ်လၢ်လၢ သုကကနၣ်ဝဲဒၣ်ယတၢ်အုၣ်သးသ့ၣ်တဖၣ်လီၤတံၢ်လီၤဆဲးဒီး ယနာ်လၢကကဲထီၣ်န့ၢ်စ့ၢ်ကီးသုသးတၢ်ဂံၢ်တၢ်ဘါ လၢသုတၢ်အိၣ်မူ လၢသုကဘၣ်ဆီဟံၣ်ဆီဃီ တၢ်တလါညါဒ်ခရံာ်ဖိဟံၣ်ဖိဃီဖိအလါအသိးန့ၣ်, ယအုၣ်ယသးလၢယတၢ်လဲၤခီဖျိသ့ၣ်တဖၣ်, ယနာ်လၢ သူၣ်ဘီၣ်သးစၢ်မ့ၢ်ဂ့ၤ, ပှၤလၢအဆီဟံၣ်ဆီဃီဝံၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်မူ လၢဟံၣ်ဖိဃီဖိတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ်, မ်ပကအဲၣ်အါ, မ်ပကဒုးအိၣ်ထီၣ်ဟံၣ်ဖိဃီဖိတၢ်အဲၣ်တၢ်ကွံအါ, ပကဒုးအိၣ်အါထီၣ်ဟံၣ်ဖိဃီဖိတၢ်အဲၣ်တၢ်ကွံ, ဟံၣ်ဖိဃီဖိတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် ပကဒုးအါထီၣ်, သုမ့ၢ်နၢ်ဟူဘၣ်ယတၢ်အုၣ်သးသ့ၣ်တဖၣ်န့ၣ် ယဆၢမုၢ်လၢ်သုကဒုးအါထီၣ်သုဟံၣ်ဖိဃီဖိတၢ်အဲၣ်တၢ်ကွံ, ဒီးပှၤလၢသူၣ်ဘီၣ်သးစၢ်သ့ၣ်တဖၣ်န့ၣ်, သုမ့ၢ်နၢ်ဟူဘၣ်ယတၢ်အုၣ်သးန့ၣ် ယဆၢမုၢ်လၢ်လၢ ဒ်သုမ့ၢ်သူၣ်ဘီၣ်သးစၢ်အသိးန့ၣ် သုဆီဟံၣ်ဆီဃီန့ၣ်, မ်ပသုတကွၢ်လၢပှၤလၢနီၢ်ခိက့ၢ်ဂီၤဂ့ၤလီၤအဲၣ်လီၤကွံတဂ့ၤ. ကွၢ်ဒ်သိးကစၢ်ယွၤကွၢ်ဝဲဒၣ်ပှၤသူၣ်ပှၤသး, ပှၤတဂၤအိၣ်မူလၢဟီၣ်ခိၣ်န့ၣ်မၤမနုၤလဲၣ်, သကဲးပဝးဒ်လဲၣ်, အိၣ်မူဒ်လဲၣ်, အိၣ်ထီၣ်အိၣ်လီၤလံဒ်လဲၣ်, မၤမနုၤလဲၣ်. အဃိန့ၣ် ကစၢ်ယွၤန့ၣ်ကွၢ်ပှၤလၢပှၤသးအဃိသတးန့ၣ်, မ့မ့ၢ်တခီ ယဆၢမုၢ်လၢ်ယဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ် ကကွၢ်ပှၤလၢအသူၣ်အသး, လၢအဲၣ်နမိၢ်နပၢ် အဲၣ်နပုၢ်နဝဲၢ် အဲၣ်ပှၤလၢနခိၣ်နဃၢၤ, သူၣ်ကညီၤသးကညီၤနၤ, နၢ်ပၢၢ်နၤ ဒီးနၢ်ပၢၢ်နဟံၣ်ဖိဃီဖိန့ၣ်တက့ၢ်. အဝဲန့ၣ်မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါသု, မ့ၢ်ယတၢ် ဆီၣ်သခူလၢသခံလၢသုတၢ်ဃုထၢ စီဆှံစီခီန့ၣ် ဒ်သိးဒီးသုတကမၣ်တဂ့ၤအဂီၢ်န့ၣ်လီၤ. ပကမၤကတၢၢ်ဂ့ၤ တၢ်ဟ့ၣ်ဂံၢ်ဟ့ၣ်ဘါပှဲၤပှဲၤလီၤ. လၢတၢ်န့ၣ်အဃိ ကစၢ်ယွၤလၢမူတဂၤ ကဆိၣ်ဂ့ၤဘၣ်သု, သုတၢ်စီဆှံစီခီသ့ၣ်တဖၣ်သုတကမၣ်တဂ့ၤအဂီၢ်န့ၣ်, မ့ၢ်ယတၢ်ဆၢဂ့ၤဆၢဝါသု, ကစၢ်ယွၤကအဲၣ်သု, ကစၢ်ယွၤအဲၣ်သုဒိၣ်ဒိၣ်န့ၣ်လီၤ. အၤမ့ၣ်.